လၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤ ယဟံးန့ၢ်ဝဲဒၣ်ယွၤတၢ်ကစီၣ်တခါ လၢ sanook.com အကွဲးလီၤဝဲဒၣ်တၢ်ကစီၣ်တခါန့ၣ် ဖဲမဟါတနံၤ 16 9 2021 တၢ်ဆၢကတီၢ်မုၢ်ဃ့ၢ်လီၤ 4 နၣ်ရံၣ် 38 ဖနံး, တၢ်ကစီၣ်ခိၣ်တီလၢယိၤကျိာ် ลูกชายร่ำไห้กอดศพแม่ ฉีดวัคซีนเข็มสองแค่ชั่วข้ามคืน เช้ามานอนตัวแข็งทื่อเสียชีวิต တဲဝဲဒၣ်လၢဖိခွါနီၤ ဖီၣ်ဟုတံၢ်ဃာ်အမိၢ်ကၠိၣ် ဟီၣ်နီၤ, ခီဖျိလၢအမိၢ်န့ၣ် လဲၤဆဲးဝဲဒၣ် ကသံၣ်ဒီသဒၢ COVID 19 ခံဘျီတဘျီနီၤ လၢပဒိၣ်နဲၣ်လီၤဝဲဒၣ်န့ၣ် ဆဲးဝဲဒၣ်ဖဲ မုၢ်ဆါခီဝံၤနီၤ မုၢ်နၤခီ မုၢ်ဝါထီၣ်ဒီးအမိၢ်န့ၣ် သံဝဲဒၣ်န့ၣ်လီၤ. ပှၤဆဲး vaccine ပှၤသံလၢယိၤကီၢ်န့ၣ် တမ့ၢ်တဂၤဘၣ်, ကဲထီၣ်သးတလီၢ်လီၢ်တလီၢ်လီၢ်လီၤ. အဃိသတးန့ၣ် ယဲဒၣ်န့ၣ် ယဆဲးတဘူၣ်ဘၣ် ယတဲညီလိၤလိၤ, ပှၤမ့ၢ်မၢဆူၣ်ယၤခဲခါနာ်က့ ဘၣ်ဒီးယတမၤဘၣ်. အဃိသတးဒီးန့ၣ်ဒီး ခီဖျိလၢကသံၣ်ကသီမၤသးဒံး ပှၤဆဲးပှၤသံ ပှၤဆဲးပှၤသံနၢ်ဟူတလီၢ်လီၢ်လီၤ. အဃိသတးန့ၣ် တၢ်ကစီၣ်တခါန့ၣ် ကဲထီၣ်ဝဲဒၣ်သးလၢယိၤကီၢ်ပူၤ တဲဝဲဒၣ်လၢ ဖိခွါတဂၤ ဖီၣ်ဟုတံၢ်ဃာ်ဝဲဒၣ်အမိၢ်အကၠိၣ်န့ၣ် အမိၢ်န့ၣ်အိၣ်ဝဲဒၣ် 59 နံၣ် လဲၤဆဲးဝဲဒၣ် vaccine အမံၤဝဲဒၣ်လၢ Sinopharm, Sinopharm ကဲလီၤဂာ်ဘၣ်ယၤလၢတၢ်တခါအံၤ ကကဲမ့ၢ်တရူးအ vaccine ဃီလီၤဂာ်ဘၣ်ယၤနီၤ. လဲၤဆဲးဝဲဒၣ်ဝံၤဘျီန့ၣ်ဒီး တဲဝဲဟဲက့ၤမုၢ်ဝါထီၣ်ဒီးအမိၢ်သံတၢ်ဟုၣ်အီၤသုဘၣ်. တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးဝဲဖဲမဟါတနံၤနီၤ မုၢ်ထူၣ်အဆၢကတီၢ်ခါ မုၢ်ထူၣ်အဆၢကတီၢ်ခါ ပၢၤကီၢ်လၢပာ်ကြ့းဒိးန့ၢ်ဘၣ်ဝဲဒၣ်တၢ်ကစီၣ် လၢပှၤမုၢ်ပှၢ်သံတဂၤ တဲဝဲ လၢတၢ်လီၢ်န့ၣ်ဒီး ဘၣ်တလး လၢပာ်ကြ့းအတၢ်ပၢ အဃိသတးန့ၣ်ဒီး အဝဲလဲၤကွၢ်ဝဲဒၣ် ဒ်သိးဒီး အဝဲဒၣ်ပှၤတဲဘၣ်အီၤအသိးန့ၣ်လီၤ. လဲၤတုၤဝဲဒၣ်ဝံၤဘျီန့ၣ် တဲဝဲဒၣ်လဲၤထံၣ်ဝဲတၢ်မုၢ်ပှၢ်တဂၤ အသးအိၣ်ဝဲဒၣ် 59 နံၣ် မံသံဝဲဒၣ်လၢ အဒ့ခံတကပၤ ဒီးဖဲအကပၤန့ၣ်ဒီး အိၣ်ဝဲဒၣ်ဒီးအဖိခွါ 23 နံၣ်တဂၤ ဖီၣ်ဟုတံၢ်ဃာ်အမိၢ်ကၠိၣ်န့ၣ် ဟီၣ်ဝဲဒၣ် လၢတၢ် လီၤသူၣ်ကညီၤလီၤသးကညီၤ ပှၤသဝီဖိလၢအလဲၤထံၣ်ဘၣ်ဝဲဒၣ်အတၢ်သံတဘျီညါအံၤ မ့ၢ်ပှၤလၢအိၣ်ဖဲအဒၢးကပိာ်ကပၤသ့ၣ်တဖၣ်န့ၣ်ဒီး ဟဲကွၢ်သကိးဝဲဒၣ် ဒီးစံးကတိၤသကိးဝဲဒၣ်အဂ့ၢ်အကျိၤပြးပြးကလး တဲဝဲဒၣ်ဘၣ်ဒီးတၢ်မုၢ်ပှၢ်တဂၤသံန့ၣ် တမ့ၢ်လၢ တၢ်ဂ့ၢ်တၢ်ကျိၤနီတမံၤဘၣ်, တဲဝဲဒၣ်ကမ့ၢ်လၢအလဲၤဆဲးဝဲဒၣ် vaccine ဒီသဒၢ COVID 19 အတၢ်ဆါန့ၣ်လီၤ တဲဝဲ. ဘၣ်မနုၤဃိသးလဲၣ် တၢ်မုၢ်ပှၢ်တဂၤန့ၣ် တဲဝဲဒၣ်လၢတမ့ၢ်ပှၤလၢ ပကတဲဒ်လဲၣ် လၢအဆိးက့မံနီၤ အိၣ်ဒီးတၢ်ဆူးတၢ်ဆါနီတမံၤဘၣ်, မ့ၢ်ပှၤလၢအိၣ်ဆူၣ်အိၣ်ချ့ဂ့ၤဂ့ၤ အနီၢ်ကစၢ် အတၢ်ဆူးတၢ်ဆါတအိၣ်နီတမံၤဘၣ်န့ၣ်လီၤ. အဝဲန့ၣ်ပှၤလၢ အဟံၣ်ကပိာ်ဟံၣ်ကပၤသ့ၣ်တဖၣ်န့ၣ် ဟဲတဲဘၣ်ဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး ပှၤသံအဖိခွါန့ၣ် တဲဖျါထီၣ်ဝဲဒၣ်စ့ၢ်ကီး လၢမဲာ်ထံမဲာ်နိ တဲဝဲဒၣ်သးမိၢ်န့ၣ် လဲၤဆဲးဝဲဒၣ် ကသံၣ်ဒီသဒၢ ဖဲ မဟါတနံၤ အခီပညီမ့မ့ၢ်မဟါတနံၤ ကဘၣ်မ့ၢ်လၢအတဟါတနံၤ လဲၤဆဲးဝဲဒၣ်ကသံၣ်ဒီသဒၢ COVID 19 ဖဲမဟါတနံၤန့ၣ် သးတသ့ၣ်ညါလီၤတံၢ်ဘၣ် တဲဝဲဒၣ်မ့ၢ် vaccine မတၤဒ်လဲၣ် အဝဲန့ၣ်အဖိခွါ အဂၤတဂၤတဲဝဲဒၣ် ဘၣ်ဆၣ်နာ်က့ဒီး လၢသးသ့ၣ်ညါဃီန့ၣ် တဲဝဲဒၣ် အဝဲအံၤမ့ၢ်ဝဲဒၣ်ကသံၣ်ဒီသဒၢ vaccine ခံဘျီတဘျီ လၢသးမိၢ်လဲၤဆဲးဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဖဲသးမိၢ်ဟဲက့ၤတုၤန့ၣ် သးဂုာ်ကျဲးစၢးသံကွၢ်သးမိၢ် တလီၢ်လီၢ်ဒါခီ လၢမိၢ်ဧၢ, မ့ၢ်အဝဲဒၣ် တၢ်ကဲထီၣ်သးဒီးနၤတမံၤမံၤဧါ, အခီပညီခိၣ်တူယူၤနါတူခံး ခိၣ်ဃၢနၢ်ဃၢ ဘ့ၣ်တမုာ်ကုတဖှံဘၣ် ကန့ၣ်န့ၣ် မ့ၢ်အိၣ်တမံၤမံၤစ့ၢ်ကီးဧါ. သးဂုာ်ကျဲးစၢးစံးသးမိၢ်ကန့ၣ်န့ၣ် တလီၢ်လီၢ်လီၤ. ဒီးသးမိၢ်န့ၣ် တဲဆၢသးလၢတဘၣ်တၢ်နီတမံၤဘၣ်, တၢ်တကဲထီၣ်သးဒီးသးနီတမံၤဒံးဘၣ်. အဃိသတးန့ၣ်န့ၣ် သးလီၤဖှံထီၣ်တစဲးဖိ, ဘၣ်ဆၣ်သနာ်က့ တဲဝဲဒၣ်တုၤမ့ၢ်လၢမုၢ်ဝါထီၣ်ဘျီဒီး သးထံၣ်လၢသးမိၢ်တဂၤလၢအသးသမူတအိၣ်လၢၤဘၣ်, ထီၣ်ဆိၣ်လၢာ်လံဒီး ယိၤသူတၢ်ကတိၤတဲဝဲဒၣ်လၢ พบว่าแม่ตนเองนอนแข็งทื่อ တဲဝဲဒၣ်. အခီပညီန့ၣ် ယဆိကမိၣ်ကသံလၢဟါလီၤသီလံ, မ့ၢ်ထံၣ်က့ၤဝဲဒၣ်လၢမုၢ်ဝါထီၣ်ထီၣ်ဆိၣ်ယၤန့ၣ်ဘျီန့ၣ် တဲဝဲဒၣ်သးမိၢ်န့ၣ်ထီၣ်ဆိၣ် ဒီးအတကသါလၢၤဘၣ်န့ၣ်သုန့ၣ်, ဖဲန့ၣ်ခါန့ၣ်ဒီး အဖိခွါတဂၤန့ၣ် တဲဝဲသးဖုးဘၣ်သးသးဒိၣ်မး ဘၣ်မနုၤအဃိသတးလဲၣ်န့ၣ် တဲဝဲတချုးလၢသးမိၢ်လဲၤဆဲးဝဲဒၣ်ကသံၣ်ဒီသဒၢခံဘျီတဘျီဘၣ်အံၤန့ၣ် လၢသးသးပူၤန့ၣ် သးတအဲၣ်ဒိးဟ့ၣ်သးမိၢ်လဲၤဆဲးနီတစဲးဘၣ်. သးတအဲၣ်ဒိးဟ့ၣ်သးမိၢ်လဲၤဆဲးဘၣ်, မ့ၢ်ဘျီန့ၣ်ဒီး သးတအဲၣ်ဒိးထံၣ်စ့ၢ်ကီး လၢတၢ်ကဲထီၣ်သးဒီးသးဒူၣ်ဖိထၢဖိဒ်အံၤဘၣ်. ဘၣ်မနုၤအဃိသတးလဲၣ် တဲဝဲလၢအပူၤကွံာ်န့ၣ် ထံၣ်ဘၣ်လၢတၢ်ကစီၣ်ပူၤန့ၣ်လီၤ. ပှၤလဲၤဆဲးဝဲဒၣ်န့ၣ် တနီၤနီၤန့ၣ်လီၤဘျ့, တနီၤနီၤန့ၣ်ဒီး လီၤဘျ့ဝံၤဘျီဒီး ခံလါသၢလါသံကန့ၣ်အိၣ်က့ၤ, တနီၤဆဲးဝဲဒၣ်ဝံၤဒီး တတဲာ်တတီၤတနီၣ်တရဲၣ်ထီၣ်ဒီးအသံအိၣ်ဒီးက့ၤ, တနီၤနီၤဒီးမူဝဲဒၣ်တသီဒီးသံဒီးအိၣ်က့ၤအဃိသတးဒီး တၢ်တဝီညါအံၤ တဲဝဲ သးဘၣ်တိၢ်လၢသးကစၢ်န့ၣ်လီၤ. သးသးဘၣ်ဒိဒိၣ်မး, သးမ့ၢ်သ့ၣ်ညါဒ်အံၤန့ၣ် သးတမၢသးမိၢ်လဲၤဆဲးဘၣ်လၢတက့ၢ်. သးတမၢသးမိၢ်လဲၤဆဲးဘၣ်, သးတအဲၣ်သးမိၢ်လဲၤဆဲးဘၣ် ခီဝံသးစူၤ, သးတအဲၣ်သးမိၢ်လဲၤဆဲးဘၣ်. အဃိသတးဒီးန့ၣ် မ့မ့ၢ်လၢသးကစၢ်န့ၣ် ဒုးတဲဝဲဒၣ်လၢ ตนก็ป้องกันตัวเองให้ดีที่สุด ทั้งๆ ที่รู้ว่าเสี่ยง แต่ก็ไม่กล้าฉีด မ့မ့ၢ်သးဝဲန့ၣ် သးသ့ၣ်ညါ လၢသးလဲၤဆဲးတဘူၣ်ဘၣ်. ဘၣ်မတၤဒ်လဲၣ်န့ၣ် ပှၤလၢလဲၤဆဲးကသံၣ်ဒ်အံၤန့ၣ် တဲဝဲဒၣ်တၢ်ဘၣ်ယိၣ်အိၣ်ဝဲဒၣ်န့ၣ်လီၤ. ဒီးမ့မ့ၢ်လၢအဖိခွါလၢအဒိၣ်တဂၤဒီးပာ်ဖျါထီၣ်ဝဲဒၣ် တဲဝဲဒၣ် ကသံၣ်လၢသးမိၢ်လဲၤဆဲးဝဲဒၣ်န့ၣ် အမံၤဝဲဒၣ်လၢ Sinopharm တိခိၣ်န့ၣ် သးမိၢ်လဲၤဆဲးဝဲဒၣ်ဖဲလါ August 25 သီ, ဒီးဖဲ 15 သီ, September 15 သီန့ၣ် ကဲဝဲဒၣ်ကသံၣ်ခံဘိတဘိ လၢသးမိၢ်လဲၤဆဲးဝဲဒၣ်ဝံၤဘျီန့ၣ်ဒီး ဟဲက့ၤဝဲဒၣ်ဝံၤ ဒီးမံဝဲဒၣ် ဒီးမံဖးထီလိၤ အခီပညီန့ၣ် တဂဲၤထၢၣ်ဝဲဒၣ်လၢၤဘၣ် ဒီးသးတယာ်ဒုး ကမ့ၢ်ဝဲဒၣ်လၢ vaccine အဃိလီၤ. အဃိသတးန့ၣ် တဲဝဲဒၣ်သးအဲၣ်ဒိးဟ့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲမၤကွၢ်လီၤတံၢ်လီၤဆဲးဒ်သိးဒီး ကဒိးန့ၢ်ဘၣ်ဝဲဒၣ် တၢ် ပကတဲဒ်လဲၣ် တၢ်စံးဆၢ ကဘၣ်ဟဲထီၣ်ဝဲဒၣ်တခါခါ အခီပညီသံလၢ vaccine လီၤတံၢ်ဧါ ကကန့ၣ်မးနီၤ. အဃိသတးဒီးန့ၣ် သးဝဲဒီးသးပှၤဒူၣ်ဖိထၢဖိသ့ၣ်တဖၣ် ပလိၣ်ဘၣ်တၢ်စံးဆၢသပှၢ်ပှၢ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး တၢ်ကစီၣ်န့ၣ် ကွဲးဒၣ်တုၤဖဲအံၤလီၤ. ပထံၣ်ဘၣ်လၢ နီၢ်ကီၢ်ပဒိၣ်န့ၣ် အဝဲအိၣ်စ့ၢ်ကီးဒီးတၢ် ပကတဲဒ်လဲၣ် အမခ ယိၤတဲဝဲဒၣ်လၢ รับประกัน ဝဲဒၣ်စ့ၢ်ကီး ပှၤမ့ၢ်သံလၢ vaccine န့ၣ်မ့ၢ် ကဟ့ၣ်ဝဲဒၣ်ဆံးအါဆံးအါလဲၣ် အိၣ်စ့ၢ်ကီး ဘၣ်ဆၣ်န့ၣ်လၢအပူၤကွံာ်န့ၣ် ပဒိၣ်ခွံပူၤအခိၣ် ခွံဝဲဒၣ်လၢအစ့ၣ်ထံၣ်ထံၣ် တၢ်ဂ့ၢ်တၢ်ကျိၤဒ်မ့ၢ်ကဲထီၣ်သးခွံကဒီးလၢအဆွဲတထံၣ် ယန့ၣ်မး ခွံဝဲခွံဝီၤခံကပၤအံၤန့ၣ်လီၤ. ဒ်သိးလၢသုတဘၣ်လီၤဝဲဒၣ်တဂ့ၤအဂီၢ် အဃိသတးဒီးန့ၣ် ပှၤတနီၤနီၤလဲၤဆဲးကသံၣ်တဘူၣ်ဘၣ်န့ၣ် ခီဖျိလၢတၢ်ဂ့ၢ်ဒ်အံၤလီၤ. လၢပှၤဆဲးတဘူၣ်ဘၣ်အကျါန့ၣ် ယဲဒၣ်နာ်က့ယပၣ်ဃုာ်စ့ၢ်ကီး ယတမၤဘၣ်ဃး တဲညီလိၤလိၤ ပှၤဆဲးဝဲဒၣ်ဝံၤပှၤ တၢ်ကဲထီၣ်သးဒ်အံၤန့ၣ် အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်လၢအလီၤသးအုးလၢဒူၣ်ဖိထၢဖိ တဒူၣ်အံၤအဂီၢ်န့ၣ်လီၤ. ကဲ လဲၤကဒါကွၢ်လၢ တၢ်ကစီၣ်လၢအဂၤတခါကဒီး တၢ်ကစီၣ်လၢအဂၤတခါအံၤန့ၣ် အဝဲဒၣ်ယဟံးန့ၢ်စ့ၢ်ကီးဝဲဒၣ်လၢ sanook.com အတၢ်ကစီၣ်စ့ၢ်ကီးလီၤ. တၢ်ကစီၣ်တခါန့ၣ် sanook.com ကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲဂီၤခီ 6 နၣ်ရံၣ် 59 မံးနံး ခဲခါအံၤန့ၣ် 9 နၣ်ရံၣ်ဘျဲၣ် ဘူးထီၣ်လၢနၣ်ရံၣ် 10 အဝဲတၢ်ကစီၣ်အခိၣ်တီန့ၣ် ကွဲးဝဲဒၣ်ဒ်အံၤ สาวป่วยซึมเศร้า สั่งแซลมอนมื้อสุดท้าย เตรียมลาโลก สุดท้ายเปลี่ยนใจเพราะเจอเรื่องดีๆ တၢ်လၢ โรคซึมเศร้า န့ၣ် တၢ်ဆါတခါ ယဃုကွၢ်လၢအဲကလံးကျိာ်န့ၣ် ကိးဝဲဒၣ်ဒ်အံၤ depression တဲဝဲဒၣ်တၢ်ဆါတခါအံၤ တၢ်လၢ โรคซึมเศร้า depression န့ၣ် ကတဲလၢပှၤကညီကျိာ်ယါလဲၣ် တၢ်ဆါတခါအံၤန့ၣ် အခီပညီ ပှၤမၤသံလိာ်သးအိၣ်အါမး ဒ်သိးဒီးပှၤကညီ ကီၢ်ကၠီၣ်တဲၣ်အသးဝံၣ်တၢ်မံၤဒိၣ်လၢညါ တုၤဖိသနာ်က့ အဝဲအိၣ်ဒီးတၢ်ဆါတခါအံၤစ့ၢ်ကီး အဃိသတးဒီးလၢခံန့ၣ် အဝဲလဲၤမၤသံလီၤကွံာ်အသး တၢ်ဆါတခါအံၤန့ၣ် ပှၤမ့ၢ်ကဲထီၣ်သးဒီးပှၤအဂၤန့ၣ် အခီပညီ အဝဲမ့ၢ်အိၣ်ဒီးတမူတကိးန့ၣ် ပှၤလၢအဘၣ်တၢ်ဆါဒံးသ့ၣ်တဖၣ်န့ၣ် တဲတၢ်ဒ်သိးဒီးပှၤယိယိလီၤ. နကွၢ်တဖျါဘၣ် ဘၣ်ဆၣ်ဒီးတုၤမ့ၢ်လၢအဝဲမ့ၢ်အိၣ်က့ၤတဂၤဘျီန့ၣ် အတၢ်ဆိကမိၣ်ဆှၢအီၤတပာ်ဒၣ် ဘၣ်သးမၤသံလိာ်သး ဘၣ်သးမၤသံလိာ်သး အဃိသတးဒီး တဲဝဲဒၣ်တၢ်ပိာ်မုၣ်လၢအထီၣ်ကးဒီးတၢ်ဆါတဂၤအံၤန့ၣ် တၢ်ဆါတခါအံၤန့ၣ် အဝဲတိာ်ပာ်ဝဲဒၣ်လၢကမၤသံလိာ်သးလီၤ. ဘၣ်ဆၣ်နာ်က့ဒီးတချုးလၢသံတဘၣ်န့ၣ်ဒီး အဝဲမၢလီၤဝဲဒၣ် salmon, salmon လၢအအီၣ်ဝဲဒၣ်ဝံၣ် ညၣ်လၢအအီၣ်ဝဲဒၣ်ဝံၣ်တခါအံၤန့ၣ် တိာ်ပာ်ဝဲဒၣ်လၢအီၣ်ဝဲဒၣ်ဝံၤလီၤန့ၣ် ကမၤသံလိာ်သးလီၤ. ဘၣ်ဆၣ်နာ်က့လၢခံန့ၣ် တဲဝဲဒၣ် တၢ်ဆီတလဲအသးအိၣ်ထီၣ်ဒီးတၢ်ပိာ်မုၣ်တဂၤအံၤန့ၣ်လီၤ. ကဲ တၢ်ဆီတလဲသးအိၣ်ထီၣ်ဒ်လဲၣ်န့ၣ် ကွဲးဝဲဒၣ်ဒ်အံၤ အဝဲအံၤန့ၣ် တဲဝဲဒၣ် မ့ၢ်ပှၤ post လီၤဝဲဒၣ်တၢ်ဂ့ၢ်တခါ ဒီးဘၣ်တၢ် share သကိးဝဲဒၣ်ဒီဒူၣ်ဒီထၢ လၢ social media အပူၤန့ၣ်လီၤ. ဖဲတၢ်ပိာ်မုၣ်တဂၤန့ၣ် post လီၤဝဲဒၣ်လၢ group အိၣ်တခါ နီၤ လၢယိၤကျိာ်န့ၣ် ကိးဝဲဒၣ်လၢ ตามล่าหาปลาส้ม နီၤ လၢကလၤဝါကျိာ်န့ၣ် Salmon Lovers နီၤ အဝဲဒၣ် post လီၤဝဲဒၣ်လၢအ group ပူၤတခါပူၤအံၤန့ၣ် တဲဝဲဒၣ်ဒ်အံၤနီၤ ပှၤလၢအအီၣ်ဝဲဒၣ်ညၣ်နီၤ လၢ salmon ဝံၣ်သ့ၣ်တဖၣ်အံၤန့ၣ် လဲၤ post လီၤသကိးဝဲဒၣ် ဒီးတၢ်ပိာ်မုၣ်လၢကမၤသံလီၤအသးတဂၤအံၤန့ၣ် အဝဲဒၣ်လဲၤ post လီၤစ့ၢ်ကီးဝဲဒၣ် တဲဝဲနီၤ သးဝဲသးအိၣ်ဒီးတၢ်ဆါ depression ဒ်သိးမုၢ်ကၢၢ်တခါန့ၣ်နီၤ တၢ်ဆါလၢယတဲဖျါထီၣ်မုၢ်ကၢၢ်တခါန့ၣ် တဲဝဲသးကူစါယါဘျါ တဘျုးနံၣ်ညါလံနီၤ သးတိၢ်နီၣ်ဒီးတၢ်ဆါတခါန့ၣ် လၢခံဘျီန့ၣ် တဲဝဲလၢ သးတူၢ်တကဲလၢၤဘၣ် သးတူၢ်တကဲလၢၤဘၣ် ဝံၤဘျီန့ၣ်ဒီး သးကမၤသံလီၤသးသးလီၤ. ဖဲန့ၣ်အခါန့ၣ်ဒီး သးတဲဘၣ်သးဒူၣ်ဖိထၢဖိ တမ့ၢ်လၢသးတဲလိၤလိၤဘၣ်မးနီၤ သးတဲလၢ ဒ်သိးဒီးအသုဝဲသ့ၣ်တဖၣ်န့ၣ် ကန့ၢ်ကတီၤပာ်သး ဒ်သိးဒီးကသ့ၣ်ညါထွဲဝဲဒၣ် ဝံၤဘျီန့ၣ် တဲဝဲဒၣ်လၢသးကွဲးဃုာ်စ့ၢ်ကီးဒီး တၢ်လၢပှၤတချုးသံဘၣ် ပှၤလၢအိၣ်ဒီးတၢ်ထူးတၢ်တီၤလီၤတဲာ်သ့ၣ်တဖၣ်န့ၣ် ကဘၣ်ယိၤကိးဝဲဒၣ်လၢ พินัยกรรม မးနီၤ ကဘၣ်ကွဲးတ့ၢ်ဃာ်ဝဲဒၣ်လၢကါတဘ့ၣ်ကဟ့ၣ်မတဂၤ ဒၢးတဖျၢၣ်ကဟ့ၣ်မတဂၤ ကကန့ၣ်မး သးကွဲးဃာ်ခဲလၢာ်ခဲဆ့ ပြး ပြီးဆုံးကလးလံနီၤ ဝံၤဘျီန့ၣ်ဒီး သးမၢလီၤဝဲဒၣ် salmon လၢသးအီၣ်ဝံၣ်တခါန့ၣ်လီၤ. သးတယာ်ကွၢ်လၢသးကအီၣ်ဝဲဒၣ်အကတၢၢ်တဘျီလီၤ. အီၣ်ဝံၤဘျီန့ၣ်ဒီး သးကက့ၤဘီက့ၤမုၢ်လိၤလီၤ တဲဝဲ. အဃိသတးန့ၣ် သးမ့ၢ်စ့ၢ်ကီးပှၤတဂၤလၢအီၣ် salmon ဝံၣ်ဒိၣ်မး တဲဝဲဒၣ်. မ့မ့ၢ်လၢ salmon န့ၣ် တဲထီၣ်လၢ salmon ယဲဒၣ်န့ၣ် လၢအညၣ်တဒု ယပှ့ၤအီၣ်တန့ၢ်ဘၣ်. တၢ်အပှ့ၤဒိၣ်နၤ ယပှ့ၤအီၣ်အခိၣ်သၣ်ဃံ ဖဲ Makro မဲၢ်ဆီးပူၤတဘျီတဘျီ ဝံၤဘျီန့ၣ် ယပှ့ၤအီၣ်အညၣ်လၢအဟုးဖၢ အညၣ် အညၣ်ဝံၣ်ဝံၣ်န့ၣ် ပအီၣ်လၢာ်လံ အိၣ်တ့ၢ်လၢအဟုးဖၢဘ့ၣ်သ့ၣ်တဖၣ်န့ၣ် ယလဲၤပှ့ၤအီၣ်ယအီၣ်ဒီးဝံၣ်က့ၤ. အဃိသတးန့ၣ် တၢ်မုၣ်တဂၤန့ၣ် တဲဝဲဒၣ်လၢကအီၣ်ဝဲဒၣ်အကတၢၢ်တဘျီလီၤ. ဘၣ်ဆၣ်သနာ်က့ တဲဝဲဒၣ်ဖဲသးမၢလီၤခါန့ၣ်ဒီး သးထံၣ်တၢ် ပကတဲဒ်လဲၣ်ခီလဲၣ်နီၤ ပှၤဟဲကစၢ်လၢသး phone ဃီသး order လီၤတဂၤန့ၣ်နီၤ ပာ်ဖျါထီၣ်ဝဲဒၣ်အတၢ်သူၣ်အိၣ်သးအိၣ်နီၤ လၢသးဖီခိၣ်အဃိသတး တဲဝဲဒၣ်လၢခံန့ၣ်ဒီး သးတၢ်ဆိကမိၣ်လၢသးကမၤသံလီၤကွံာ်သးသးန့ၣ် ဆီတလဲကွံာ်ဝဲဒၣ်သးခဲလၢာ်ခဲဆ့န့ၣ်လီၤ. အဃိသတးန့ၣ်ဒီး အဝဲဒၣ်ကွဲးဝဲဒၣ်ဒ်အံၤနီၤ သးအဲၣ်ဒိးဟဲ review နီၤ ဘၣ်ဃးဒီးအဝဲဒၣ် salmon လၢသးအီၣ်ဘၣ်သ့ၣ်တဖၣ်န့ၣ်နီၤ သးဒ်သိးဒီးယတဲမုၢ်ကီၢ်န့ၣ်နီၤ အဝဲကွဲးဃာ်ဝဲဒၣ်လံာ်လၢ ကဟ့ၣ်လီၤအတၢ်ထူးတၢ်တီၤသ့ၣ်တဖၣ်န့ၣ်နီၤ လၢပှၤဂုၤပှၤဂၤအစုပူၤခဲလၢာ်ခဲဆ့ ဝံၤဘျီန့ၣ် တဲဝဲဒၣ်သးတီၢ်ပာ် သးကတီၢ်ပာ်သးလၢသးကသံလီၤ. သးလုၢ်ထံသးလုၢ်နိမနုၤတၢ်ဝံၤဘျီသးမၢလီၤအီၣ် salmon လၢဆဲအိၣ်တဖျၢၣ်ကိးဝဲဒၣ် Salmon in Room နီၤ ဝံၤဘျီန့ၣ်ဒီး သးကတိၤဘၣ်တၢ်ဒီးအဝဲဒၣ် ပှၤဆဲကစၢ်နီၤ တဲဝဲဒၣ်ပှၤဆဲကစၢ်တဂၤန့ၣ် လီၤအဲၣ်လီၤကွံဒိၣ်မးလီၤ. ဖဲသးတဲတၢ်ဒီးဆၢကတီၢ်ခါန့ၣ်နီၤ တဲတၢ်ဒီးသးမုာ်ဂ့ၤမး ဝံၤဘျီန့ၣ်ဒီး အဝဲဒၣ်ဟ့ၣ်ကလီသး ယိၤတဲဝဲဒၣ် แถมหางหั่นเต๋ามาให้หลายชิ้น အဝဲဒၣ် salmon အမဲန့ၣ် အဝဲဒၣ်ဒိးန့ၢ်သး နီၤ ပြံပြံဖိ ဒ်သိးအဝဲလွံၢ်နၢၣ်ဖိမ့ၢ်နီၤ လၢနအီၣ်တမီၢ်ဂီၢ်တမီၢ်ဂီၢ်န့ၣ် တဘျုးလိၣ်ညါ တၢ်ဟ့ၣ်သးခီလီလီန့ၣ် တဲဝဲ. အဃိသတးဒီးန့ၣ်ဒီး တုၤမ့ၢ်လၢသးတဲဘၣ်တၢ်ဒီးပှၤဆဲကစၢ်ဒ်န့ၣ်ဘျီန့ၣ် သးတၢ်ဆိကမိၣ်ဆိကမးနီၤ လၢသးကမၤသံလီၤသးသးန့ၣ် အလီၤမၢ်ကွံာ်ဝဲဒၣ်တဲဝဲ နီၤ အလီၤမၢ်ကွံာ်ဝဲဒၣ်. အဃိသတးဒီးန့ၣ်ဒီး တုၤမ့ၢ်လၢသး order လီၤဝံၤဘျီဒီး တၢ်ဆိကမိၣ်န့ၣ် ဆီတလဲကွံာ်သးဒီး တၢ်ဖိတၢ်လံၤတၢ်အီၣ်ဟဲတုၤဘျီန့ၣ် သးအီၣ် အီၣ်ဝံၤဘျီန့ၣ် တဲဝဲဒၣ် တၢ် plan လၢသးကမၤသံလီၤသးသးသ့ၣ်တဖၣ်န့ၣ် လီၤမုၢ်လီၤမၢ်ကွံာ်ခဲလၢာ်, ဒီးတၢ်လီၤဆီဘၣ်သးတခါ တဲဝဲဒၣ် ဖဲသးအီၣ် salmon တခါန့ၣ် နီၤ အီၣ်ဃီဃီန့ၣ် ပှၤ ယကအံၤ ဒ်သိးလၢယမၤပၠးသုလီၤ ပှၤဝံၣ်မး နီၤ အခီပညီအီၣ်ဝဲဒၣ်ခီခီ မၤဟူးပၠးဒၣ်သးခီခီဒီး တဲဝဲသးဖုးဘၣ်သးသးဒီး အံၤတၢ်အံၤ ပှၤကမၤသံလီၤသးအသကဲးပဝးယါယၤမ့ၢ်ဝဲလဲၣ်တဲဝဲ, နီၤ ပှၤမၤသံလီၤသးဒီးကဘၣ်အီၣ်ဒီးဟီၣ်သံယၢၤသံသၢတဲဝဲ, အအံၤခါတမ့ၢ်ဘၣ် တဲဝဲသးအီၣ်ပှဲၤဒီးတၢ်သူၣ်မံသးမုာ်လီၤ. အဃိသတးဒီး သးကီၣ်ကးလၢသးကမၤသံလီၤသးသးန့ၣ် လီၤမုၢ်လီၤမၢ်လၢကလံၤကျါခဲလၢာ်ခဲဆ့န့ၣ်လီၤ. ဒီးစံးဘျုးစံးဖှိၣ်က့ၤဒၣ်ပှၤဆဲကစၢ်တဂၤ ဒီးတဲစ့ၢ်ကီးဝဲဒၣ်လၢန salmon တခါအံၤ အညၣ်ဝံၣ်အညၣ်ဆၢဒိၣ်မး တနၢဆှံ နီၤ တနၢသံဘၣ် တဲဝဲ ဒီးအဝဲဒၣ် sauce လၢနဟ့ၣ်သါန့ၣ် လၢပထိးအီၣ်ဒီး salmon အညၣ်န့ၣ် နၢမူဂ့ၤမးလီၤ တဲဝဲ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါကဒီး တၢ်ကစီၣ်န့ၣ်ကွဲးဝဲဒၣ်တုၤဖဲအံၤလီၤ. အဃိသတးန့ၣ်ဒီး ပှၤလၢမ့ၢ်ကီၣ်ကးလၢကဆိကမိၣ်တၢ်လၢအဖုၣ်ဖုၣ်ဒ်သိးဒီးတၢ်ပိာ်မုၣ်တဂၤအံၤန့ၣ် ယဆိကမိၣ်သးလၢ ပကဘၣ်အိးထီၣ်ပသးအမဲာ်မ့ၢ်လဲၣ်တစဲးဖိ နီၤ ဘၣ်မတၤဒ်လဲၣ် တၢ်လၢပသးသမူန့ၣ် အိၣ်ဒၣ်တၢ်ထဲတဖျၢၣ်လီၤ. အလုၢ်ဒိၣ်ပှ့ၤဒိၣ်ဒိၣ်မးနီၤ. ပှၤတနီၤနီၤန့ၣ် နကွၢ်နီၤလၢ ICU လၢတၢ်ဆါဟံၣ်ပူၤဂုာ်ကျဲးစၢး ကအိၣ်မူဘၣ်န့ၣ်နီၤ ပှၤဒုးကသါနီၤ ပှၤဟ့ၣ်လီၤကသံၣ်နီၤ ဘၣ်တူၢ်လၢာ်ကျိၣ်တူၢ်လၢာ်စ့ အဃိသတးဒီး နဲဒၣ်န့ၣ် နသးသမူအိၣ်ဒံး နကသါဘၣ်လၢလၢပှဲၤပှဲၤ နတၢ်ထူးတၢ်တီၤအိၣ် နကျိၣ်နစ့အိၣ် နကလဲၤမၤသံလီၤကွံာ်နသး ဆိကမိၣ်မ့ၢ်ထံနီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးဒီးတၢ်ပိာ်မုၣ်တဂၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်ခံခါနီၤ လၢတဂီၤညါအံၤလၢယတဲပၠးဂ့ၤတမူတကိးသ့ၣ်တဖၣ် တိခိၣ်တခါ လဲၤဆဲး vaccine ဝံၤဘျီဟဲက့ၤမုၢ်ဝါထီၣ်ဒီးသံနီၤ ခံခါတခါ တၢ်ပိာ်မုၣ်လၢကမၤသံလီၤသးတဂၤ ဖဲအီၣ်ဘၣ်ဆၢမီ ကတိၤသကိးတၢ်ဒီးပှၤဆဲကစၢ်ဝံၤဘျီန့ၣ် အတၢ်ဆိကမိၣ်သ့ၣ်တဖၣ် ဆီတလဲကွံာ်သး တမၤသံလီၤအသးလၢၤဘၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.